ဟါလၢအဂ့ၤကိးဂၤဒဲးလီၤနီၤ. အဝဲလၢယအိၣ်န့ၣ်ကဲဟါခီနီၤ, ဟါခီလီၤလံနီၤ. အဃိဒၣ်န့ၣ် တၢ်တဲပူ 16 ယုၢ်တယုၢ်န့ၣ် အခိၣ်တီတဲဘၣ်ပှၤလၢတၢ်သးကညီၤလီၤ. တၢ်တဲပူဖိ 16 ယုၢ်တယုၢ်အံၤ အခိၣ်တီတဲဘၣ်ပှၤလၢတၢ်သးကညီၤလီၤ. ဒီးတၢ်သးဝံၣ်ဖိတယုၢ်ညါအံၤန့ၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ် နီၢ်ဂ့အဲၣ်ဖီ, မ့ၢ်ဝဲဒၣ်နီၢ်ဂ့အဲၣ်ဖီ အဝဲဒၣ်အတၢ်ကွဲးန့ၣ်လီၤ. ပဒီပုၢ်ဝဲၢ်မုၣ်နီၢ်ဂ့အဲၣ်ဖီ အတၢ်ကွဲးလၢအခိၣ်တီတဲဘၣ်ပှၤတၢ်သးကညီၤဖိတယုၢ်ညါအံၤန့ၣ်န့ၣ် တၢ်တဲပူတၢ်သးကညီၤဖိတယုၢ်ညါအံၤန့ၣ် အဝဲဒၣ်န့ၣ် အိၣ်လၢ မြပကိ တၢ်အိၣ်ဖှိၣ်, မြပကိ တၢ်အိၣ်ဖှိၣ် ဘူးကလ့လး တၢ်ရ့လိာ်မုာ်လိာ်ကဝီၤ ကီၢ်တကူၣ်န့ၣ်လီၤန့ၣ်. အဃိဒၣ်န့ၣ် ပဝဲဒၣ်တၢ်သ့ၣ်နီၣ်အါနီၤ တုၤလၢပမၤလိတၢ်ဝံၤအဆၢကတီၢ်န့ၣ် အဝဲဒၣ်န့ၣ် ယတကျၢၤဒီးအဂ့ၢ်အကျိၤဘၣ်န့ၣ်, တသ့ၣ်ညါဝဲဒၣ်အဂ့ၢ်အကျိၤဘၣ်နီၤ, ယတထံၣ်စ့ၢ်ကီးအဝဲ social media account စ့ၢ်ကီးဘၣ်နီၤ. အဃိဒၣ်န့ၣ် လၢတၢ်သ့ၣ်နီၣ်အပူၤန့ၣ်န့ၣ် ယအဲၣ်ဒိးဖးဖျါက့ၤသုလၢအဝဲဒၣ်တၢ်တဲပူဖိတယုၢ်အံၤလၢအကွဲးဒၣ်န့ၣ်လီၤ. အခိၣ်တီန့ၣ်တဲဘၣ်ပှၤတၢ်သးကညီၤ အဃိသတးဒီးပကလဲၤလၢတၢ်တဲပူလီၤ. တၢ်စံးဝဲတဘျီ သးပှၢ်မုၣ်အိၣ်ဝဲတဂၤလီၤ. ဒီးလၢဟံၣ်တဖျၢၣ်အပူၤ အဝဲအိၣ်ထဲတဂၤလီၤန့ၣ်. အဝဲဒၣ်န့ၣ် သးကညီၤဝဲပှၤဂၤ ဒီးမၤစၢၤဝဲပှၤဂၤဖဲတသ့အသ့လီၤ. ဘၣ်တနံၤန့ၣ် တၢ်ဟဲစိာ်ဖးဒိၣ်, ဒီးဖဲန့ၣ်န့ၣ် နၢ်ဟူဝဲဒၣ်ဖိသၣ် ဟးဆါအီၣ်ဝဲဒၣ်ကိၣ်, ဟးဆါကိၣ်, ဒီးကိးဆါဝဲဒၣ်ကိၣ်န့ၣ်လီၤ. ဖိသၣ်ဖိတဂၤန့ၣ် ဟးကိးဝဲ, မတၤကပှ့ၤအီၤကိၣ်လဲၣ်နီၤ, ကိၣ်, ကိၣ်, ကိးဝဲဒ်န့ၣ်. ဖဲန့ၣ်န့ၣ် အဝဲကွၢ်စိဝဲဒၣ်ဖိသၣ်တဂၤအံၤဒီး တၢ်စူၤဘၣ်စီၣ်ဒီတဂၤညါ ကနီၣ်ဘၣ်အသး တၢ်ဂိာ်ဘၣ်အသးနီၤ, ဖိသၣ်တဂၤဟးဆါကိၣ်လၢတၢ်စူၤကျါ ဒီးအဝဲဒၣ်ကိးဝဲဒၣ်ဖိဒိၣ်ခွါ, ဖိခွါဖိတဂၤအံၤမ့ၢ်နီၤ, ကိးဝဲဒၣ်ဖိခွါဖိတဂၤအံၤဆူအအိၣ်ဒီး ဖိခွါဖိတဂၤအံၤန့ၣ် ဆိကမိၣ်လၢ အဝဲကဆါဘၣ်ကိၣ်အဃိဒီးဟဲဒၣ်န့ၣ်လီၤ. ဒီးဖဲန့ၣ်တဘျီန့ၣ် တၢ်သးပှၢ်မုၣ်တဂၤအံၤန့ၣ်န့ၣ် အဝဲကိးထီၣ်ဝဲဒၣ်လၢဟံၣ်ပူၤ, ဒီးဒုးလဲဒၣ်အကူအကၤ, ဒီးမၤကလၢၤထီၣ်က့ၤဒၣ်, မၤလၢၤထီၣ်က့ၤဒၣ်ဖိသၣ်တဂၤလၢတၢ်ဂိာ်ဘၣ်အသးဒီးကနီၣ်ဘၣ်န့ၣ်နီၤ, ဒီးဟ့ၣ်အီၤလၢလၢဖးထံကိၢ်ကိၢ်ဖိ, ဒီးလၢၤထီၣ်ဝဲတစိၢ်ဖိ, ဝံၤမးဒီး ဖိသၣ်ဖိတဂၤအံၤန့ၣ်န့ၣ် အဝဲစံးဘျုးကဒါက့ၤမုၣ်ဂၤတဂၤအံၤဝံၤဒီး အဝဲဟံးန့ၢ်ကိၣ်, ဒီးက့ၤထီၣ်လၢကျဲဒီးဆါ, က့ၤဆါကိၣ်န့ၣ်လီၤ. အဃိဒီးမုၣ်ဂၤတဂၤအံၤမ့ၢ်တပှ့ၤအကိၣ်သနာ်က့န့ၣ်န့ၣ် မုၣ်ဂၤတဂၤအံၤအကိးအီၤ ဒီးမၤကလၢၤထီၣ်အီၤ ဒီးဟ့ၣ်အီၤလၢလၢဖးထံကိၢ်ကိၢ်ဖိတခွး, လၢပအိၣ်လၢထံလီၢ်ကီၢ်ပူၤအခါ ပလဲၤဖံးလဲၤမၤန့ၣ်န့ၣ် အဝဲတၢ်စူၤခါတၢ်မ့ၢ်ဂိာ်ဘၣ်ပသးန့ၣ် ပအီလၢလၢဖးထံကိၢ်ကိၢ်တခွးန့ၣ် ကလၢၤလီၤတဘျီဃီနီၤ. အဃိဒီးန့ၣ် ပထံၣ်ဘၣ်က့ၤဖိသၣ်တဂၤန့ၣ် ကလၢၤလီၤအဆၢကတီၢ်န့ၣ် အဝဲဟံးန့ၢ်ကိၣ်ဒီးလဲၤဆါကဒီးက့ၤအကိၣ်န့ၣ်လီၤန့ၣ်. တဘျီန့ၣ် ပူၤကွံာ်ဝဲဒၣ် အနံၣ် 10 ပူၤကွံာ်အလီၢ်ခံတဝဲ, သးပှၢ်မုၣ်အံၤအသးပှၢ်ထီၣ်ဒီး အဝဲဒၣ်ဆါနးနး, အိၣ်တဆူၣ်ဝဲဒၣ်ဖးဆါညါ, အဝဲဘၣ်ထီၣ်ဝဲဒၣ်လၢတၢ်ဆါဟံၣ်, သနာ်က့န့ၣ် ပှၤကကွၢ်ထွဲအီၤတအိၣ်ဘၣ်, အဝဲဒၣ်အိၣ်ဒၣ်ထဲတဂၤန့ၣ်လီၤန့ၣ်. ဖဲန့ၣ်န့ၣ် ပှၤကွၢ်အီၤတအိၣ်ဘၣ်အဃိန့ၣ်န့ၣ် ဘၣ်တဂီၤအဝဲပၢၢ်ထီၣ် ဒီးထံၣ်ဝဲဒၣ် ကျီၢ်နုာ်ထံ ကိၢ်ကိၢ်ဖိတခွး, ဒီးလ့ၣ်က့ဖိတက့နီၤ လၢပကိးလၢ ခး, ကလၢဝါကိးလၢ ခး, လ့ၣ်ဖီတဲာ်ဖိတက့ဖိန့ၣ် အဝဲကွဲးလီၤသးလၢလၢဖးထံခွါတခွါန့ၣ်လီၤ တဲဝဲနီၤ. ဒီးကိးဂၤဒဲး အဝဲပၢၢ်ထီၣ် ထံၣ်ဘၣ်ဝဲဒၣ်တၢ်နုၢ်ထံတခွး ဒီးတၢ်သူတၢ်သၣ်ရၢန့ၣ် ဟဲပာ်အသးလၢ မုၢ်ဂၤတဂၤအံၤ အကဘှဲအလိၤန့ၣ်လီၤ. ပကတဲလဲၣ် အစီၢ်နီၤခိၣ်အလိၤန့ၣ်လီၤန့ၣ် ကသံၣ်သရၣ်တဂၤ ကွၢ်ဒီးကဟုကယာ်အီၤဂ့ၤဂ့ၤစ့ၢ်ကီးလီၤ. ဘၣ်တၢ်ကဟုကယာ်အီၤ ဒ်သိးအမိၢ်အသိးလီၤန့ၣ်, ပကတဲဒ်သိးအဖိခွါ ကွၢ်အမိၢ်အသိးလီၤန့ၣ်. ဖဲလၢသးပှၢ်မုၣ်တဂၤအံၤန့ၣ် အတၢ်ဆါဘျါဝဲဒၣ် ကက့ၤဘၣ်ဝဲလၢဟံၣ်အခါ အဝဲလဲၤဝဲလၢကသံၣ်သရၣ်အအိၣ် ဒီးတဲဒၣ်သရၣ်ဧၢ တၢ်ဘျုးဒိၣ်မးလီၤန့ၣ်. ယကဟ့ၣ်နၤလၢ မနုၤန့ၣ်န့ၣ် တၢ်တအိၣ်ဒီးယၤနီတမံၤဘၣ်န့ၣ်, လၢနကွၢ်ယၤဂ့ၤဂ့ၤအဃိ, ဒီးမ်နကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤထီဘိတက့ၢ်နီၤ. မ်နကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤထီဘိတက့ၢ်နီၤ. ဖဲန့ၣ်ကသံၣ်သရၣ် တဲအီၤမုၢ်ဂၤဧၢနီၤ, တလိၣ်နဟ့ၣ်ယၤတၢ်နီတမံၤဘၣ်. လိၣ်ဒၣ်ထဲဒၣ်လၢတၢ်အဲၣ်တၢ်ကွံဒီးတၢ်သးကညီၤလီၤန့ၣ် ဒီးကိးဂၤဒဲးန့ၣ် နသ့ၣ်ညါလၢပှၤဟ့ၣ်အီၤနၤ တၢ်န့ၣ်နသ့ၣ်ညါန့ၣ်, မုၢ်ဂၤတဲဆၢက့ၤအီၤလၢတသ့ၣ်ညါဘၣ်, အဝဲတဲဝဲလၢ အပူၤကွံာ်အနံၣ် 10 ဘျဲၣ်န့ၣ် နမၤစၢၤဘၣ်ပိာ်ခွါဖိတဂၤလၢအဆးကိာ်ဧါန့ၣ် ဒီးမုၢ်ဂၤတဂၤအံၤန့ၣ် ဆိကမိၣ်ထီၣ်က့ၤ ဒီးသ့ၣ်နီၣ်ထီၣ်က့ၤဝဲ ဒီးစံးဆၢဝဲ သ့ၣ်နီၣ်ထီၣ်လံနီၤ, ကသံၣ်သရၣ်န့ၣ်တဲဝဲ အဝဲန့ၣ်န့ၣ်မ့ၢ်ဒၣ်ယၤလီၤန့ၣ် လၢနသးကညီၤယၤအဃိ နမၤစၢၤယၤဖဲန့ၣ် ဒီးယန့ၢ်က့ၤတၢ်ဂံၢ်တၢ်ဘါ အခဲအံၤန့ၣ်န့ၣ် ပှၤလၢအဟ့ၣ်နၤတၢ်အီၣ်တၢ်အီ လၢကိးဂၤဒဲးကိးဂၤဒဲးန့ၣ်မ့ၢ်ဒၣ်ယၤစ့ၢ်ကီးလီၤန့ၣ်, လၢတဘျီနမၤစၢၤတ့ၢ်လံယၤ ယတသးပ့ၤနီၣ်နတၢ်အဲၣ်တၢ်သးကညီၤနီတဘျီဘၣ်နီၤ, အခဲအံၤ ယထံၣ်ဘၣ်နၤ ယသးခုဒိၣ်မး လၢယဟ့ၣ် ပကတဲလဲၣ် ယဟ့ၣ်ဆၢက့ၤဘၣ်က့ၤ တၢ်ဘျုးတၢ်ဖှိၣ်လၢနမၤဘၣ်ယၤလၢနတၢ်အဲၣ်နတၢ်သးကညီၤအဃိလီၤန့ၣ်, ကသံၣ်သရၣ်တဂၤန့ၣ် ဟ့ၣ်ထွဲအီၤလၢတၢ်အီၣ်တၢ်အီ ဒီးကသံၣ်ကသီ ဒီးကျိၣ်စ့တနီၤန့ၣ်လီၤန့ၣ်, သးပှၢ်မုၣ်တဂၤအံၤက့ၤဝဲဆူအတၢ်အိၣ်တၢ်ဆိးလီၤ ပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမံ တၢ်သူၣ်မုာ်သးမုာ်န့ၣ်လီၤန့ၣ်. အဃိဒီး တၢ်တဲပူဖိ တနံၤညါအံၤ ပတဲသကိးက့ၤဝဲ 15 ဒီး 16 နီၤ, 15 ပှၤလၢသ့ၣ်ညါတၢ်ဘျုးတၢ်ဖှိၣ်, ဒီး 16 တၢ်သးကညီၤ, ဒီးအခီပညီဒုး လဲၤမတၤ လဲၤသဃဲၤလိာ်သးလီၤန့ၣ်. အဃိဒီးန့ၣ် ပထံၣ်ဘၣ်က့ၤလၢမုၢ်ဂၤတဂၤအံၤအိၣ်ဒီးတၢ်သူၣ်ကညီၤသးကညီၤအဃိဒီး မုၢ်အိၣ်ဝဲတနံၤလၢအဝဲဘၣ်ကီဘၣ်ခဲန့ၣ် ဒိးန့ၢ်ဘၣ်က့ၤစ့ၢ်ကီးဝဲဒၣ် တၢ်သးကညီၤလီၤ. တဘျီတခီၣ်ဒီး လၢပတၢ်အိၣ်မူပူၤ ပကအိၣ်ဒီး တၢ်ပှၤမၤဂ့ၤဘၣ်ပှၤကအိၣ် ပအဲၣ်ဒိးဟ့ၣ်ဆၢက့ၤအီၤသနာ်က့ဒီး ပတထံၣ်လီၤဘၣ်သကိးက့ၤပသးန့ၣ်န့ၣ် ကအိၣ်ဝဲဒၣ်သ့ၣ်သ့ၣ်, ဒီးဒ်န့ၣ်အသိးပှၤလၢပမၤဂ့ၤဘၣ်အီၤကအိၣ်ဝဲ, ဒီး တဘျီတခီၣ်န့ၣ် ပဘၣ်ကီဘၣ်ခဲဒီးပှၤမၤစၢၤဘၣ်က့ၤပှၤန့ၣ်န့ၣ် တမ့ၢ်လၢပှၤလၢ ပမၤဂ့ၤဘၣ်အီၤဘၣ်, မ့မ့ၢ်တခီမ့ၢ်ပှၤအသီတဂၤစ့ၢ်ကီးအဃိဒီး တၢ်လၢ ဒ်ပဖှံတၢ်အသိး ပကဒိးန့ၢ်ဘၣ်လီၤန့ၣ်န့ၣ် မ့ၢ်တၢ်မ့ၢ်တၢ်တီတမံၤလၢပဝဲသ့ၣ်တဖၣ်ညါ ဒ်လၢပအိၣ်မူပသကဲးပဝးအသိးန့ၣ် မုၢ်ကအိၣ်ဝဲတနံၤ ဖဲပဘၣ်ကီဘၣ်ခဲဆၢကတီၢ် ပှၤကမၤဂ့ၤမၤဘျုးပှၤန့ၣ် ကဟဲအိၣ်ထီၣ်ဝဲဒၣ်န့ၣ် ပသမၢလီၤတအိၣ်ဘၣ်နီၤ. လံာ်စီဆှံ ဃုထၢထီၣ်အသးတဆၢဖဲ မးသဲအဆၢဒိၣ် 5 အဆၢဖိ 7, ပှၤလၢသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤန့ၣ်. အဃိဒီး သ့ၣ်နီၣ်ဘၣ်က့ၤပဒီပုၢ်ဝဲၢ်မုၣ်နီၢ်ဂ့ၤအဲၣ်ဖီ ဒီးအဝဲဒၣ်အိၣ်လၢမၠၣ်ပကိတၢ်အိၣ်ဖှိၣ် ပကလ့လၢ်တၢ်ရ့လိာ်မုာ်လိာ်ကဝီၤ ကီၢ်တကူၣ်န့ၣ်လီၤန့ၣ်. ဒီးတၢ်တဲပူဖိတယုၢ်အံၤနီၤ မ့မ့ၢ်ပှၤလၢ အဘၣ်သူၣ်ဘၣ်သးဖျၢၣ်ထူဒုး ကသ့ၣ်ညါဖဲ CR7 လၢ Ronaldo, Cristiano Ronaldo ယတသ့ၣ်ညါ ယကိးပှၤမံၤတဘၣ်ကိး Ronaldo လီၤ. ပှၤတဂၤန့ၣ်န့ၣ် အဝဲဒၣ်တဘျီခါန့ၣ်နီၤ မုၢ်ဂၤတဂၤဟ့ၣ်အီၤ ကိၣ် ဒီးဖဲလၢအဝဲဒၣ်ကဲထီၣ်ဘၣ်ပှၤထူဖျၢၣ်ထူစဲးနီၤအဆၢကတီၢ်န့ၣ် အဝဲဒၣ် က့ၤဃုထံၣ်အမုၢ်ဂၤတဂၤ ဒီးဟ့ၣ်က့ၤတၢ်ဘျုးတၢ်ဖှိၣ် မၤသးဒ်သိးန့ၣ်န့ၣ် ယဖးတၢ်တဲဖိတယုၢ်ညါအံၤဒီး ယဆိကမိၣ်အလီၤဂာ်ဒ်သိးန့ၣ်န့ၣ် အဃိဒီးန့ၣ် ပှၤကွၢ်တၢ်ဖိ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး အဝဲအံၤ လၢပတၢ်အိၣ်မူအပူၤန့ၣ် တဘၣ် သူၣ်ဆံးသးဆံးလၢပမၤဂ့ၤပှၤအဃိဒီး ပှၤတဂၤန့ၣ်ကဘၣ်မၤဂ့ၤပှၤန့ၣ်တဂ့ၤနီၤ, ပမၤဂ့ၤထီၣ်ပှၤတဂၤအံၤတဂၤဂ့ၤ ဒီးအကတီၢ်ဘၣ်လၢ ပဘၣ်ကီဘၣ်ခဲန့ၣ် ပှၤမၤဂ့ၤမၤဘျုးပှၤ ကအိၣ်ထီၣ်ဝဲကပၢၢ်ထီၣ်ဝဲန့ၣ် ပသမၢလီၤတအိၣ်ဘၣ်လီၤ. အဃိဒီးထဲတမံၤန့ၣ်နီၤ ပကအိၣ်ဒီးတၢ်ပာ်သူၣ်ပာ်သးလၢအပှဲၤဒီးတၢ်အဲၣ်တၢ်ကွံတၢ်သူၣ်ကညီၤသးကညီၤန့ၣ် အဝဲမ့ၢ်တၢ်ဆၢဂ့ၤဆၢဝါလီၤက့ၤသကိးပသးစ့ၢ်ကီးန့ၣ်လီၤန့ၣ်. အဃိဒီးန့ၣ် ခါမုၢ်ဆ့ၣ် ပကလဲၤလၢတၢ်တဲပူ 17 ဒီး 18 လီၤ. အဃိဒီးန့ၣ်နီၤ ပှၤလၢ အဲၣ်ဒိးဒိကနၣ်ဘၣ်တၢ်တဲပူသ့ၣ်တဖၣ်ညါ အဝဲအံၤသုခီၣ်ဒိကနၣ်အီၤသ့န့ၣ်လီၤန့ၣ်. ဒ်သိးညါန့ၣ်ယတဲ အဝဲအံၤ လၢ Facebook အပူၤန့ၣ်န့ၣ် ဒုး star န့ၣ်တဘၣ်ဟ့ၣ်ယၤတဂ့ၤနီၤ ဝံသးစူၤနီၤ အဝဲအံၤ ယတဆဲးဘၣ် ယတၢ်လၢ ban ဘၣ်အဃိန့ၣ်န့ၣ် သုမ့ၢ်ဟ့ၣ်ယၤန့ၣ် ကကဲလီၤတၢ်ကလီကလီန့ၣ်လီၤ. အဃိဒီးန့ၣ် ထဲလၢ သုမ့ၢ်ကွၢ်ဘၣ်တၢ်တဲပူဖိ ဒီးသုမ့ၢ်ဒိးန့ၢ်ဘၣ်တၢ်တမံၤမံၤ တၢ်ဟ့ၣ်ခီဟ့ၣ်နီၤက့ၤ တၢ်တဲပူဖိလၢပှၤလၢ အဒိကနၣ်တၢ်တဲမုာ် ဒီးဖိဒံဖိသၣ်သ့ၣ်တဖၣ်ညါဝဲန့ၣ်မ့ၢ် တၢ်ဘျုးတၢ်ဖှိၣ်တမံၤန့ၣ်လီၤန့ၣ်. အဃိဒီးန့ၣ် ခီမ့ၢ်စံးန့ၣ်ဘၣ်သ့ၣ်သ့ၣ် ယကစဲးခံယၤတတဘၣ်နီၤ, ယကလဲၤတၢ်မၤအဃိန့ၣ်န့ၣ် ယမ့ၢ်စဲးခံဒီး ပကထံၣ်လိာ်သးလၢမုၢ်နၤခီဆၢကတီၢ်န့ၣ်လီၤ. တၢ်ဘျုး ယွၤဆိၣ်ဂ့ၤကိးဂၤဒဲး.